ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်သ့ၣ်တဝီညါအံၤ, ယဟံးန့ၢ်တၢ်ကစီၣ်လၢ Amarin TV အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲ ประเดิม 7 วันอันตราย กระบะขนเมียนมาพุ่งตกคลองปทุมธานี ดับหกรอดเจ็ด အဝဲန့ၣ်မ့ၢ်တၢ်ကစီၣ်ခိၣ်တီနီၤ, မ့ၢ်တၢ်ကစီၣ်လၢတမုာ်ဘၣ်တခါလၢပှၤကီၢ်ပယီၤဖိတဒူၣ်နီၤ အကစီၣ်န့ၣ်လီၤ. တဲဝဲဒၣ်ကကါအံၤနီၤ, တၢ်လၢယိၤခီၣ်န့ၣ် အဝဲပာ်ပနီၣ်ဃာ်ဝဲဒၣ် 7 သီလၢအိၣ်ဒီးတၢ်လီၤဘၣ်ယိၣ် လၢနံၣ်ဆဲးဆၢနီၤ, နံၣ်တချုးလၢာ်ဒံးဘၣ် နံၣ်ထီၣ်သီအခါနီၤ, ကပာ်ပနီၣ်ဃာ်ဝဲဒၣ် 7 သီလၢအိၣ်ဒီးတၢ်လီၤဘၣ်ယိၣ်, အဃိသတးဒီးန့ၣ် တဲဝဲဒၣ် 7 သီတၢ်လီၤဘၣ်ယိၣ်အံၤ ကါတီဝဲဒၣ်ပှၤကီၢ်ပယီၤတဘ့ၣ်လီၤတဲာ်ဝဲဒၣ်လၢအဝဲထံကျိပူၤ လၢပထုံထါနံန့ၣ် သံဝဲဒၣ်ဃုဂၤနီၤ, ထူၣ်ဖျဲးဝဲဒၣ်နွံဂၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲတဂီၤညါအံၤ, ဖဲ 31 12 2025 ဂီၤခီ 7 နၣ်ရံၣ် 27 ပနံးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲတၢ်ဂ့ၢ်န့ၣ် ကဲထီၣ်ဝဲဒၣ်အသးဖဲမနၤ 11 နၣ်ရံၣ်နီၤ, တချုးတုၤဖးဖီမုၢ်တဝၢ်ဒံးဘၣ်. ဖဲန့ၣ်န့ၣ် ပၢၤကီၢ် ร้อยตำรวจตรี พุทธิพงษ์ နီၤ ยกชม အသုဝဲသ့ၣ်တဖၣ်န့ၣ်ဒီး အိၣ်ဝဲဒၣ်လၢ ธัญบุรี လၢပထုံထါနံတကပၤ, ဒိးန့ၢ်ဘၣ်ဝဲဒၣ်တၢ်ကစီၣ်တဲဝဲ မီၢ်တကါလီၤတဲာ်လၢထံကျိပူၤ, ထံကျိတခါန့ၣ် ကိးဝဲဒၣ်အမံၤလၢ คลองรังสิตประยูรศักดิ์ คลอง 13 နီၤ, ပကိးကကါန့ၣ်န့ၣ် ယဆိကမိၣ်သး ပှၤလၢအကွၢ်ယတၢ်ကစီၣ်မ့ၢ်အိၣ်ဖဲန့ၣ်န့ၣ် ဒုးကသ့ၣ်ညါဝဲဒၣ်ဒၣ်ခီ မုၢ်နီၤလီၤ คลอง 13 န့ၣ် အိၣ်ဝဲဒၣ်လၢ ธัญบุรี ပထုံထါနံ ဒီးတဲဝဲဒၣ်ကါလီၤတဲာ်လၢထံကျါတဘျီညါအံၤ ပှၤသံတဘျုးဂၤ တဲဝဲဒၣ်ကကါန့ၣ်န့ၣ် တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တုၤမ့ၢ်လၢပှၤဘၣ်မူဘၣ်ဒါသ့ၣ်တဖၣ်နၢ်ဟူဝဲဒၣ် တၢ်ဂ့ၢ်တၢ်ကျိၤဒ်န့ၣ်တဘျီန့ၣ်ဒီး အဝဲကရီကိးလီၤဝဲဒၣ်အသးနီၤ, ဒီး tourist police သ့ၣ်တဖၣ် ပၣ်ဃုာ်စ့ၢ်ကီးဒီး ป่อเต็กตึ๊ง နီၤ, အဝဲပှၤလၢအလဲၤမၤစၢၤတၢ်သ့ၣ်တဖၣ်ဒီးတၢ်ပီးတၢ်လီလၢယူၤလၢထံကျါသ့ၣ်တဖၣ် ကရီလဲၤဝဲဒၣ်ဆူတၢ်လီၢ်လၢ ပှၤတဲဘၣ်အီၤအလီၢ်န့ၣ်လီၤ. လဲၤတုၤဝဲဒၣ်ဘျီန့ၣ်ဒီး ထံၣ်ဘၣ်ဝဲဒၣ်ပှၤကီၢ်ပယီၤဖိနွံဂၤဘၣ်ကၠီၣ်ဘၣ်သံတဲဝဲဒၣ်နီၤ, အသုဝဲသ့ၣ်တဖၣ်န့ၣ်ဒီး ဟဲထီၣ်ကူထီၣ်ဝဲဒၣ်ထံ ဟဲစံၣ်ထီၣ်ဝဲဒၣ်လၢတၢ်ချၢန့ၣ်န့ၣ်လီၤ. တဲဝဲဒၣ်လၢပှၤသ့ၣ်တဖၣ်အံၤန့ၣ်ဒီး ဘၣ်ဒိဘၣ်ထံးဒိၣ်ခိၣ်ဒိၣ်ဆံးလီၤ. အတၢ်ဘၣ်ဒိဆါအိၣ်ဝဲဒၣ်ခံဂၤ အဃိန့ၣ်ဒီးတဲဝဲ ပှၤဘၣ်မူဘၣ်ဒါကရီလဲၤဆှၢဆိဝဲဒၣ်ပှၤလၢအဆိးက့ ပှၤဆိးက့တမ့ၢ်ဘၣ် ပှၤလၢအဘၣ်ဒိသ့ၣ်တဖၣ်လၢ ลำลูกกา အတၢ်ဆါဟံၣ်လၢအအိၣ်ဘူးကတၢၢ်ဖဲန့ၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ကကါအံၤနီၤ, ကါလၢအလီၤတဲာ်လၢထံကျါတဘ့ၣ်န့ၣ် တဘၣ်တၢ်သ့ၣ်ညါဝဲဒၣ်ဒံးဘၣ်, မ့ၢ်ကါအ brand မတၤဒုလဲၣ်, အနီၣ်ဂံၢ်နီၣ်ဒွးကကါလဲၣ်နီၤ, ဘၣ်မနုၤဃိသးလဲၣ် တၢ်လီၤမၢ်လၢထံကျါန့ၣ် တဲဝဲ, ဝံၤဘျီန့ၣ်ဒီး တဲဝဲဒၣ်လၢပှၤလၢအပူၤဖျဲးသ့ၣ်တဖၣ်န့ၣ် အဝဲတဲဝဲဒၣ်ကကါအံၤလၢမီၢ်တကါပူၤန့ၣ် ကါခိၣ်ကိပူၤန့ၣ် ပှၤအိၣ်ဃုဂၤဒံး တဲဝဲ, အပိာ်ခွါလွံၢ်ဂၤ အပိာ်မုၣ်ခံဂၤ အိၣ်တ့ၢ်လၢထံကျါန့ၣ်လီၤ တဲဝဲ, မၤစၢၤဟဲထီၣ်တန့ၢ်ဘၣ် တဲဝဲဒၣ်ကကါန့ၣ်န့ၣ်, တၢ်တခါအံၤတၢ်ကီနၤ ပထံၣ်ဘၣ်လၢပှၤအိၣ်လၢကါခိၣ်ကိပူၤမ့ၢ်လီၤတဲာ်လၢထံကျါန့ၣ် အါတက့ၢ်လၢအဟဲက့ၤထီၣ်ဝဲတန့ၢ်ဘၣ်, တၢ်ပဲတြီနအိးထီၣ်တန့ၢ်ဘၣ်, နအိးထီၣ်တန့ၢ်ဘၣ်, အဝဲထံဆီၣ်တၢ်အဃိန့ၣ် နအိးထီၣ်ပဲတြီန့ၣ် ထံဟဲဆီၣ်နၤ, နအိးထီၣ်ပဲတြီန့ၣ် ထံဟဲဆီၣ်နၤလီၤ. အဃိသတးဒီးန့ၣ် မ့မ့ၢ်ကလၢဖဲအသုဝဲမ့ၢ်နီၢ်သူၣ်နီၢ်သးဒံး ဖဲကါတချုးလီၤဘၢဒံးဘၣ်န့ၣ်ဒီး ဆီၣ်လီၤမီၢ်တကါအပဲတြီဘျီန့ၣ်ဒီး မၤဖျိးထီၣ်ကွံာ်နသးလၢတၢ်ချၢ, မ့ၢ်ချုးမ့ၢ်ဒၣ်ကကါန့ၣ်န့ၣ်ဒီး သ့မး, ဘၣ်ဆၣ်နာ်က့ဒီးန့ၣ်ဒီး ဘၣ်ဘျီန့ၣ် မီၢ်တကါမ့ၢ်လၢအဒ့ခံဒီၣ်ဃီယါန့ၣ်န့ၣ် ယဆိကမိၣ်သးဘၣ်လၢပှၤ တနီၢ်သူၣ်တနီၢ်သးဘၣ်နီၤ လၢတၢ်ကိးခီပညီဖုသံပျီဂီၤဒီး တၢ်အတတံာ်တအိၣ်ဘၣ်ကကါန့ၣ်မး, ပှၤလၢအပာ်ဖျါထီၣ်တၢ်န့ၣ် တဲဝဲဒၣ်အိၣ်တ့ၢ်လၢကါပူၤန့ၣ်ဃုဂၤဒံး တဲဝဲ, အခွါလွံၢ်ဂၤပိာ်မုၣ်ခံဂၤ, အဃိန့ၣ်ဒီး တုၤမ့ၢ်လၢနၢ်ဟူဘၣ်ကါန့ၣ်ဘျီန့ၣ်ဒီး အဝဲပှၤဘၣ်မူဘၣ်ဒါလၢလဲၤကၠီၤဝဲဒၣ်ဒီးတၢ် ယူၤထံအဒၢသ့ၣ်တဖၣ်န့ၣ်ဒီး ကရီလူၤဃုဝဲဒၣ်န့ၣ် တဲဝဲဒၣ်ဘၣ်ဝဲဒၣ်ဖဲထံန့ၣ် အယွၤဆူၣ်တဲဝဲ တၢ်လီၢ်တတီၤန့ၣ်ဒီး အိၣ်ဝဲဒၣ်ဘူးဘူးလိာ်သးဒီးပဲတြီလၢပှၤအိးထီၣ်အိးလီၤထံအလီၢ်န့ၣ်လီၤ. အဃိသတးန့ၣ်ထံန့ၣ် ဟဲယွၤလီၤဆူၣ်ဒိၣ်မး, အဃိသတးဒီးန့ၣ် တဲဝဲဒၣ်လၢ ကဲထီၣ်တၢ်ကီတၢ်ခဲဒိၣ်မးလၢကလူၤဃုစၢၤမၤစၢၤဝဲဒၣ်ပှၤဃုဂၤန့ၣ်, ဝံၤဘျီန့ၣ် တၢ်ကစီၣ်န့ၣ်ဒီးကွဲးဝဲဒၣ်လၢ ပှၤလၢအယူၤထံသ့ၣ်တဖၣ်သနာ်က့ ကဘၣ်သူဝဲဒၣ်တၢ်သ့တၢ်ဘၣ်လီၤဆီ, ကဘၣ်အိၣ်စ့ၢ်ကီးဒီးတၢ်ပလီၢ်ပဒီ လၢဟးဃုမၤစၢၤဝဲဒၣ်ပှၤသ့ၣ်တဖၣ်အံၤ, ဒီးလၢခံဘျီန့ၣ် တဲဝဲဒၣ် မၤစၢၤ, မၤစၢၤဒ်တမ့ၢ်လၢၤဘၣ် အခီပညီသံလံမး, ထုးထီၣ်က့ၤဝဲဒၣ်အကၠိၣ်န့ၣ် န့ၢ်ဝဲဒၣ်သၢဂၤ, အပိာ်ခွါခံဂၤ ဒီးအပိာ်မုၣ်တဂၤ, အိၣ်တ့ၢ်ဒံးလၢမီတကါခိၣ်ကိပူၤန့ၣ် သၢဂၤဒံးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ ဒီးသံကွၢ်ဝဲဒၣ်ပှၤလၢအထံၣ်ဘၣ်တၢ်ကဲထီၣ်သးတဂၤ အမံၤလၢ ခီနီၤ မ့ၢ်ဧါ จากการสอบถามนายสุชาติ เจ้าหน้าที่อาสากู้ภัยมูลนิธิร่วมกตัญญูเขตองครักษ์ให้การว่า တဲဝဲ အဝဲလဲၤသံကွၢ်ဝဲဒၣ်ပှၤတဂၤနီၤ, တၢ်တဂၤန့ၣ် ကဲပှၤမၤစၢၤတၢ်က့လီၤ. အဝဲတဲဝဲဒၣ်ကကအံၤ တၢ်လၢ မီတကါလီၤတဲာ်အလီၢ်န့ၣ်ဒီး အိၣ်ဝဲဒၣ် นครนายก ဒီး ปทุมธานี အဆၢတဲဝဲ. အဃိန့ၣ်ဒီး တဲဝဲဒၣ်လၢသးဒိးန့ၢ်ဘၣ်လၢပှၤသဝီဖိအတၢ်တဲသးက့လီၤ. ဖဲန့ၣ်အခါန့ၣ်ဒီး ဘၣ်လၢသးဆံၣ်နီၤဘိလီၤဒီး တမူတကိးသ့ၣ်တဖၣ်န့ၣ် ပှၤဟဲတဲသး မီတကါလီၤတဲာ်လၢထံကျါ တဲဝဲ. အဃိသတးသးကရီဟဲကွၢ်ဝံၤဘျီန့ၣ်ဒီး သးဆဲးကျိးကိးဝဲဒၣ်ပှၤဘၣ်မူဘၣ်ဒါ လၢကဟဲမၤစၢၤဝဲဒၣ်တၢ်န့ၣ်လီၤ. ဒီးသ့ၣ်ညါဘၣ်ဝဲဒၣ်တဲဝဲကါတဘ့ၣ်အံၤန့ၣ် ပှၤလၢအဒိးကါန့ၣ် မ့ၢ်ပှၤကီၢ်ပယီၤဖိခဲလၢာ်တဲဝဲ. ပှၤသ့ၣ်တဖၣ်န့ၣ် အိၣ်ဟဲဝဲဒၣ်လၢ ชลบุรี ဝံၤဘျီန့ၣ်ဒီး ကလဲၤဟးဝဲဒၣ်လၢ เพชรบูรณ์ တဲဝဲဒၣ်ကကန့ၣ်န့ၣ် แต่ไม่ทราบว่ามาเกิดเหตุเพราะสาเหตุอะไร မ့ၢ်မနုၤကဲထီၣ်သးလဲၣ် ဒုးသးတဲတဘၣ်ဘၣ် တဲဝဲဒၣ် မီတကါဘၣ်လီၤလၢထံကျါန့ၣ် တဲဝဲ. အဃိသတးဒီးန့ၣ်ဒီး တုၤမ့ၢ်လၢသးသ့ၣ်ညါဘၣ်တၢ်ဂ့ၢ်တၢ်ကျိၤကန့ၣ်ဘျီန့ၣ် သးဆဲးကျိးဝဲဒၣ်ပှၤဘၣ်မူဘၣ်ဒါန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးဝဲဒၣ်ကကအံၤနၤ ပၢၤကီၢ်န့ၣ်ဒီးသံကွၢ်ဝဲဒၣ်ပှၤလၢ အအိၣ်လၢကါလီၢ်ခံနွံဂၤန့ၣ် လၢအစံၣ်ထူၣ်ဖျဲးထီၣ်န့ၢ်မး ဒီးတၢ်အိၣ်လၢကါလီၢ်ခံတကိးညါဝဲ မီတကါလီၤလၢတိၤကျိပူၤဒီး နၤကူထီၣ်ထံ ယၤကူထီၣ်ထံ ကကန့ၣ်န့ၣ် အဝဲ ပှၤသ့ၣ်တဖၣ်န့ၣ် တဲယိၤတဘၣ်ဘၣ်အိၣ်တနီၤယၤ အဃိသတးဒီးန့ၣ်ဒီး ပှၤဘၣ်သူကဒီးဝဲဒၣ် translate ပှၤလၢကတိၤကျိၤထံကတၢၢ် တဲဝဲဒၣ် သ့ၣ်ညါဘၣ်က့ၤဝဲဒၣ်မး အသုဝဲသ့ၣ်တဖၣ်ခဲလၢာ် ပှၤအဂၤ 10 ဘျဲၣ်အံၤန့ၣ် ဟးထီၣ်ဝဲဒၣ်လၢ ชลบุรี တဲဝဲ အကလဲၤဟးဝဲဒၣ်လၢ เพชรบูรณ์ တၢ်လီၢ်ကိးဝဲဒၣ်လၢ วัดผาซ่อนแก้ว တၢ်လီၢ်လၢအမံၤဒိၣ် ဒီးသီခါဖၠါတၢ်လီၢ်လၢအမံၤဒိၣ်တဖျၢၣ် တဲဝဲအသုဝဲန့ၣ် ဒိးထီၣ်ဝဲဒၣ်ကါလၢ ชลบุรี ကလဲၤဟးဝဲဒၣ်လၢတၢ်လီၢ်ဖဲန့ၣ်န့ၣ်လီၤ. ဝံၤဘျီန့ၣ် တဲဝဲပှၤနီၣ်ကါန့ၣ်ဒီး မ့ၢ်ပှၤကီၢ်ပယီၤဖိက့လီၤ. အဝဲသူဝဲဒၣ်မီတီကါ pick up petrol လွံၢ်ဘ့ၣ်န့ၣ် တခိၣ် မ့မ့ၢ်လၢကါ brand ကါနီၣ်ဂံၢ်ဒ်သးတသ့ၣ်ညါဘၣ် တဲဝဲဟးထီၣ်လၢ ชลบุรี ဖဲမနၤန့ၣ် 8 နၣ်ရံၣ် ဝံၤဘျီန့ၣ်ဒီး ဟဲလၢကျဲန့ၣ် တဲဝဲဒၣ်သူဝဲဒၣ် GPS န့ၣ်ဒီး ဟးဖျိးဝဲတဲဝဲဒၣ် အဃိသတးဒီးန့ၣ်ဒီး ဟဲတုၤဖဲအံၤဝံၤဘျီန့ၣ်ဒီး အတၢ်ငွ့လီၤဝဲဒၣ်လၢထံကျါန့ၣ် မ့မ့ၢ်ပှၤအိၣ်လၢတၢ်လီၢ်ခံနွံဂၤဒီးပူၤဖျဲးဝဲန့ၣ် တဲဝဲ ဟဲစံၣ်ထီၣ်က့ၤဝဲဒၣ်လၢထံကျါ မ့မ့ၢ်ပှၤအိၣ်လၢကါခိၣ်ကိပူၤဃုဂၤန့ၣ် တထံၣ်ဟဲထီၣ်စံၣ်နီတဂၤဘၣ်. အဃိသတးဒီးန့ၣ် ပှၤလၢအထူၣ်ဖျဲးသ့ၣ်တဖၣ် တယာ်ဝဲဒၣ်လၢတၢ်ခိၣ်ကိပူၤဃုဂၤဒံးဘၣ်ဒီး ကသံခဲလၢာ်လံ တဲဝဲဒၣ်ကကန့ၣ်န့ၣ် တၢ်ကစီၣ်န့ၣ်ဒီးကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ် เบื้องต้น ทางตำรวจจะทำการสอบสวนเพื่อหาสาเหตุที่แท้จริงต่อไป ပၢၤကီၢ်န့ၣ်ဒီးကဃိထံသ့ၣ်ညါက့ၤဝဲ တၢ်ဂ့ၢ်တၢ်ကျိၤလၢအလီၤတံၢ်လီၤဆဲးတဘျီကဒီး ส่วนศพของผู้เสียชีวิตที่สามารถนำขึ้นมาได้ มอบให้มูลนิธินำไปส่งผ่าพิสูจน์หาสาเหตุการเสียชีวิตอย่างละเอียดอีกครั้ง မ့မ့ၢ်လၢပှၤလၢအသံအကၠိၣ်လၢဘၣ်တၢ်ထုးထီၣ်န့ၢ်ဝဲဒၣ်သၢဂၤန့ၣ် ကအးလီၤဆိပာ်စၢၤဝဲဒၣ် လၢပှၤဘၣ်မူဘၣ်ဒါအစုပူၤ ဝံၤဘျီန့ၣ်ဒီး ကမၤနီၣ်မၤဃါက့ၤဝဲ အတၢ်သံလၢအဂ့ၢ်အကျိၤလၢအလီၤတံၢ်လီၤဆဲး ဆူမဲာ်ညါတဘျီကဒီးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. ဒီးကွၢ်လၢ အဝဲတၢ်ဂီၤပူၤန့ၣ်ဒုဒီးထံကျိတဘိန့ၣ် တမ့ၢ်လၢထံကျိအဆံးဘၣ် ပှၤတဂၤဖးဒိၣ်ညါ အဃိသတးဒီးန့ၣ် ယဆိကမိၣ်လၢကယီၤဘၣ်ယၤဒိၣ်ခိၣ်ဒိၣ်ဆံးက့ အဃိသတးတၢ်ကွၢ်ကး ဒီးထံဒီးဒုးဃူပၠးဒီး ဒီးမၤတဘၣ်ဘၣ် အဝဲန့ၣ်ဒီး မ့ၢ်ပှၤကီၢ်ပယီၤဖိမ့ၢ်ကဘၣ်ဒီးပှၤကူဖိပှၤကညီဖိ တနီၤက့အတဲတဘၣ်ဘၣ် လီၤသးကညီၤဒိၣ်မးလီၤ. တနီၤနီၤန့ၣ်ဒီး ယဆိကမိၣ်သးလၢကစၢ် နံၣ်သီလါသီနံၣ်လၢာ်ဒီး အိၣ်ဘှံးအိၣ်သါကလဲၤဟးကသုၣ်ဟးကပျီၤပၠးကွၢ် ဘၣ်ဆၣ်နာ်က့ဒီး အတၢ်လဲၤဟးတဘျီညါအံၤန့ၣ်ဒီး ကဲထီၣ်က့ၤဝဲဒၣ် တၢ်လဲၤ ပကတဲဒ်လဲၣ် တၢ်သံတၢ်ပှၢ်အကျဲ အဃိသတးန့ၣ်ဒီး လီၤသးကညီၤဒိၣ်မး တနီၤနီၤန့ၣ်ဒီး အမိၢ်အပၢ်မ့ၢ်သ့ၣ်ညါတၢ်ဂ့ၢ်တၢ်ကျိၤလံ အတဲတဘၣ်ဘၣ် အဝဲအံၤမ့ၢ်ဝဲဒၣ်တၢ်ကစီၣ် လၢတၢ်မုာ်ဘၣ်တခါ, ဟးဒီးအိၣ်ဒီးတၢ်ပလီၢ်အိၣ်ဒီးတၢ်ပဒီ ဒီပုၢ်ဒီဝဲၢ်သ့ၣ် နံၣ်သီလါသီယကါအံၤပှၤ ဟးထီၣ်ဟးလီၤအါမးနီၤ ဆၢဂ့ၤဆၢဝါဘၣ်လိာ်သးလၢကပူၤဒုၣ်ပူၤဒါ ကိးဒံကိးဂၤ မီတကါန့ၣ်ဒီးနီၣ်ဖဲချ့ဖဲအကြၢး တၢ်လၢမီတကါန့ၣ် ဘၣ်ဘျီဘျီန့ၣ် ဒ်သိးယဲဒၣ်န့ၣ် ယနီၣ်မ့ၢ်ချ့ထီၣ်န့ၣ် ယဘၣ် ယဆိကမိၣ်ဘၣ်စၢၤလီၤ. ဟ့ၣ်တၢ်ဒိယနီၣ်ကါချ့တဘီအံၤ တၢ်ဖိတၢ်လံၤမ့ၢ်ဟဲစံၣ်တဲာ်ကျဲဧါ ပှၤဖိသၣ်ပှၤကညီမ့ၢ်ဟဲစံၣ်တဲာ်ကျဲန့ၣ် မ့ၢ်ယ break ကန့ၢ်ဧါ. မ့မ့ၢ်ဘၣ်ဃီန့ၣ် ယဆိကမိၣ်ဘၣ်စၢၤဖဲယနီၣ်ချ့ဆၢကတီၢ်ခဲခါအံၤန့ၣ် ယကါခီၣ်ပၣ်မ့ၢ်ပိၢ်ဖးဘၣ်ဖုးန့ၣ် ယ control ယကါကန့ၢ်ဧါ. မ့တမ့ၢ်ဘၣ်ဃီန့ၣ် ယဆိကမိၣ်ဒံး ယနီၣ်ချ့တဘီအံၤ ယမ့ၢ်ယီၢ်ဘၣ်သိလၢအလီၤယွၤလၢကျဲကပၤ ယမီတကါမ့ၢ်ပိၢ်ရံၤန့ၣ် ယ control ယကါကန့ၢ်ဧါ. ဆိကမိၣ်တၢ်အမျိုးမျိုးလီၤ. အဃိသတးဒီးန့ၣ် ဘၣ်ဆှီးလီၤကဒါက့ၤကါတစဲးဖိ, ဒ်သိးဒီးတယာ်ကွၢ်လၢကါန့ၣ် မ့ၢ်တမီၣ်အံၤန့ၣ်ဒုး control န့ၣ် မၤန့ၢ် ကိညၢ်တစဲးဖိ မ့မ့ၢ်ကန့ၣ်မ့ၢ်နီၤ. အဃိသတးဒီးန့ၣ်ဒီး ပတဆၢမုၢ်လၢ်လၢတၢ်သံတၢ်ပှၢ်တၢ်ဘၣ်ဒိဘၣ်ထံး ကဘၣ်ကဲထီၣ်အသးဒ်အံၤဘၣ်. လီၤဆီဒၣ်တၢ်ပဝဲဒၣ်ပှၤကူဖိပှၤကညီဖိ, ပဆၢဂ့ၤဆၢဝါလိာ်သးလၢကပူၤဒုၣ်ပူၤဒါ ကလဲၤဟးဘၣ်က့ၤဘၣ်ဘျ့ဘျ့ဆှီဆှီကိးဒံကိးဂၤ လၢနံၣ်သီလါသီအံၤတက့ၢ်. မ့မ့ၢ်ပှၤလၢအသံသ့ၣ်တဖၣ်န့ၣ်ဒီးမၤက့ၤတဘၣ်လၢၤဘၣ်, လီၤသးကညီၤဒိၣ်မးန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.